ဟါလၢအဂ့ၤ ထံဖိကီၢ်ဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC အတၢ်ကစီၣ်တခါ, တၢ်ကစီၣ်တခါန့ၣ် အဝဲကွဲးဝဲဒၣ်အခိၣ်တီ တဲဝဲဒၣ်လၢပယီၤသုးဖီၣ်ရၤမတံဝ့ၢ် ပှၤလၢဆါရ့နီၤသိလၢကျဲကပၤတဖၣ် အဝဲန့ၣ်မ့ၢ်တၢ်ကစီၣ်အခိၣ်တီ ကွဲးလီၤဝဲဒၣ်ဖဲလါ February 19 သီ 2026 အဝဲန့ၣ်ဒီးမ့ၢ်ဝဲဒၣ် ရၤမတံဝ့ၢ်တၢ်ဟူးတၢ်ဂဲၤ တဲဝဲဒၣ်ပယီၤသုးသ့ၣ်တဖၣ်န့ၣ်ဒီး ဖီၣ်ဝဲဒၣ်ပှၤဆါသိ စဲးကၢၤသိ မီတကါသိ လၢကျဲကပၤသ့ၣ်တဖၣ် ဒီးမၤဒ်လဲၣ်တၢ်အံၤ တၢ်လၢကျဲကပၤန့ၣ် တၢ်ပထံၣ်ဘၣ်ဒ်ညီနုၢ်အသိးမး ပှၤဆါသိလီၤ. ပှၤဆါတၢ်အါမံၤအါမံၤအကျါန့ၣ်ဒီး ပှၤဆါသိကဘၣ်အိၣ်မး ကဲထီၣ်ဝဲဒၣ်တၢ်ဘီၣ်တၢ်ညီလၢပှၤလၢအစံၣ်ထီၣ်စံၣ်လီၤလၢမီတကါလၢစဲးကၢၤသ့ၣ်တဖၣ်အဂီၢ် ဒီးနလဲၤလူၤဖီၣ်လၢကျဲကပၤညါလီၤ ဘၣ်လဲၤဘိးက့ၤသိပလ့ၣ်တၢ်အံၤ အဃိသတးဒီးန့ၣ်ဒီး သိစဲးဖးဒိၣ်န့ၣ် အအိၣ်ဒီးအအိၣ်တနီၤဘၣ်လၢရၤမတံဝ့ၢ်ပူၤန့ၣ်ဒီး ယဆိကမိၣ်မ့ၢ်ပှၤအိၣ်လၢယံၤထီၣ်ဒီးဝ့ၢ်သ့ၣ်တဖၣ် ဘၣ်ဘျီလဲၤဝဲနုာ်ဝဲကကီကသုတၢ်အံၤ လဲၤပယီၤပှၤစက့ယဲန့ၣ်ဘျီတၢ်တၢ်ကွၢ်ကၢ် ကွဲးဝဲဒၣ်တၢ်ကစီၣ်ခိၣ်တီဖီလာ် တဲဝဲဒၣ် ကီၢ်ကၠီၣ်တဲၣ် ကညီကီၢ်စဲၣ် ကီၢ်ဆၢရၤမတံဟီၣ်ကဝီၤအပူၤ အပူၤကွံာ် လါ February 17 သီအနံၤအပူၤ ပယီၤသုးကရူၢ်ကရၢ ဖီၣ်တၢ် ဖီၣ်ဝဲတဖိးမံသဲစး ပှၤဆါဝဲ စဲးဖီကဟၣ်ရ့နီၤသိ ဒီးသိလ့ၣ်ယီၢ်စဲးကၢၤ လၢကျဲကပၤအဂ့ၢ် ဝ့ၢ်လီၢ်ကဝီၤကမျၢၢ်တဖၣ်စံးဝဲဒၣ်န့ၣ်လီၤ. တဲဝဲဒၣ်လၢအတၢ်တဖိးသဲစးဘၣ် တဖိးသဲစးဘၣ်ခါန့ၣ်ဒုး အအိၣ်ဒီးအကအိၣ်ကီတနီၤတၢ်ခီ တၢ်တမံၤတလၢ်နဘၣ်တီၣ်ထီၣ်လၢပဒိၣ် တမံၤတလၢ်နတီၣ်ထီၣ်လၢပဒိၣ် တၢ်တခါန့ၣ်ဒုးတၢ် ပှၤမၤအီၣ်ဝဲဒၣ် ပှၤမၤအီၣ် မုၢ်ကျိၤဝဲၤကွာ် မုၢ်ဆ့ၣ်မုၢ်ဂီၤလၢအဆံးဆံးဒိၣ်ဒုး တၢ်ဘၣ်အီၤနးတစဲးဖိနၤ အဝဲဒ်ယဆိကမိၣ်တလီၤဆီဒီး ယိၤပလံၤဟးဖီၣ်ပှၤကီၢ်ပယီၤဖိ ဟးဆါအီၣ်တၢ်လၢဝ့ၢ်မဲၢ်ဆီးပူၤဒိၣ်ဘၣ်. ခဲခါအံၤန့ၣ် လူၤဖီၣ်ဝဲ လၢအခုးကိးမံၤကိးမံၤလီၤ. ဆါဒ့ၣ်ဆါညၣ်လၢတလးပူၤဒီးဖီၣ် ဆါဖီဒီးပှၤဖီၣ် ဘှီစဲးကၢၤဒီးပှၤဖီၣ် ဟးနီလဲစဲးကၢၤဒီးပှၤဖီၣ် အိးထီၣ်တၢ်အီၣ်ဆဲဒီးပှၤဖီၣ် ဖီၣ်ပျီ ခဲခါအံၤ အဃိဒၣ်နမၤမုၢ်ကျိၤဝဲၤကွာ် အဝဲတဲဝဲဒၣ်လၢအတၢ်တလိၤလိာ်သးဒီးအလံာ်အုၣ်သးဘၣ်. လၢန့ၣ်တကပၤသနာ်က့ ယဆိကမိၣ်ပှၤဟးဆါသိ လၢကျဲကပီၤလၢကျဲကပၤဒီး တဲဝဲဒၣ်တၢ်တဖိးသဲစးဘၣ် တဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်ကန့ၣ်အသိး ဒီးလူၤဖီၣ်ဝဲဒၣ်ဘျီဒီး မၤတဘၣ်လၢၤဘၣ်တၢ်တခါန့ၣ် မ့ၢ်အိၣ်လၢယိၤကီၢ်ပှၤဖီၣ်ဒီးပနၢ်ပၢၢ်သ့မး အိၣ်လၢန့ၣ်ပှၤဖီၣ်ဘျီ နမၤအီၣ်ဘၣ်လၢၤဝဲလဲၣ်. ဝံၤလီၤကွဲးဝဲဒၣ် ဒီးရ့နီၤသိလၢပယီၤသုးကရူၢ်ဖီၣ်ဝဲသ့ၣ်တဖၣ်အံၤ မ့ၢ်ရ့နီၤသိလၢကမျၢၢ်လီၢ်ကဝီၤပှၤဆါတၢ်ဖိတဖၣ် နုာ်လီၤမၤပှဲၤဝဲ သိလၢအသိလ့ၣ်ဒၢပူၤလၢကီၢ်ကၠီၣ်တဲၣ်ပူၤတဆီ ဒီးက့ၤစိာ်ဒၢနုာ်လီၤဆါကဒါဝဲ လၢပလီမ့တမ့ၢ်တလါတဖၣ်အပူၤအဂ့ၢ် ဝ့ၢ်လီၢ်ကဝီၤကမျၢၢ်တဂၤစံးဝဲဒ်အံၤန့ၣ်လီၤ. တၢ်ဝဲန့ၣ်အဂ့ၢ်အကျိၤအိၣ်နၤဧၢ, ယဆိကမိၣ်သးဘၣ်ဒီး ပှၤသဝီဖိသ့ၣ်တဖၣ်အတၢ်ကူၣ်ထီၣ်ဖးလီၤန့ၣ် ပယီၤသုးပကီၢ်သ့ၣ်တဖၣ်နၢဘၣ်ဝဲဒၣ်နၤဧၢ, သ့ၣ်ညါဝဲဒၣ်အီၤ ပှၤသ့ၣ်တဖၣ်အံၤန့ၣ် ဟဲနီၢ်ကီၢ်ကါလၢယိၤကီၢ်ဃဲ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 ကလး, ဟဲထၢနုာ်သိပှဲၤပှဲၤလၢယိၤကီၢ်, ဝံၤဘျီန့ၣ်ဒီး က့ၤတုၤလၢရၤမတံန့ၣ် က့ၤတဝံးထီၣ်ကွံာ်ဝဲဒၣ်သိသ့ၣ်တဖၣ်န့ၣ်, ဝံၤဘျီန့ၣ် က့ၤဖၢနုာ်ဝဲဒၣ်လၢကိတဖျၢၣ်တဖျၢၣ်တဖျၢၣ်ပူၤ က့ၤဆါဝဲဒၣ်လၢကျဲကပၤ, ကကန့ၣ် ဒွးဝဲဒၣ်န့ၣ်ဒုး မ့မ့ၢ်ကန့ၣ်န့ၣ် ပယီၤပဒိၣ်တသးဒီဘၣ်တၢ်ဘၣ်, ခီဖျိလၢတသးဒီဘၣ်ဝဲဒၣ်ဘၣ်အဃိသတးဒီးန့ၣ်ဒုးမၤတဘၣ်ဘၣ်, ခီဖျိလၢ ပဒိၣ်ပပှၢ်ပှၤခိၣ်ပှၤနၢ်လၢန့ၣ် ပှၤတအီၣ်ဘၣ်ဘၣ်အဃိန့ၣ်ဒီး ကဲပကဖီၣ်သုလီၤ, ပကတၢၢ်လီၤ အဝဲန့ၣ်ညီကါခံလီၤ, နမ့ၢ်ဘၣ်ကွၢ်ကန့ၣ်ဒီးအတၢ်န့ၣ်ဒုး တမ့ၢ်လၢအကမၣ်က့ဘၣ်န့ၣ် အဘၣ်က့လီၤ. ဝံၤဘျီန့ၣ် ပှၤလၢအပာ်ဖျါထီၣ်တၢ်တဂၤတဲဝဲဒၣ်ကကအံၤ ခဲအံၤ ဖီၣ်ဝဲဒီတဝ့ၢ်လီၤ, ပကတၢၢ်ဝဲဖဲန့ၣ် ဒီတဝ့ၢ်ညါလီၤတဲဝဲ ဝံၤဘျီန့ၣ် တဲဝဲဒၣ်ကကအံၤ တချုးဖီၣ်ဝဲန့ၣ် ဘိးဘၣ်ပာ်ဖျါဝဲဒၣ်လၢတၢ်ဟးကျးလီၤလံၤက့ၤအိၣ်ဝဲန့ၣ်လီၤ. တဲဝဲလၢတဖိးမံသဲစးဘၣ်, ဒီးတၢ်ဘၣ်ယိၣ်လၢမ့ၣ်အူဖးဆါကအီၣ်ဝံၤန့ၣ်လီၤ. ပှၤဆါတၢ်တဖၣ်န့ၢ်ခီ လၢဟံးန့ၢ်ဝဲလၢကၠီၣ်တဲၣ်ပူၤ ဒၢနုာ်လီၤဝဲလၢအသိလ့ၣ်ပူၤ ဒီးဟဲက့ၤဆါဝဲန့ၣ်လီၤ. အဂ့ၢ်စံးဝဲဒၣ်န့ၣ်လီၤ. ဒီးတၢ်မၤဘၣ် ဒီးတၢ်သိဒီးတၢ်အိၣ်ဘူးကတၢၢ်ဝဲဒၣ်ရၤမတံန့ၣ်ဒီး ရၤမတံသိ ပှၤဆါသိဘူးဒီးရၤမတံန့ၣ် အိၣ်ဝဲဝ့ၢ်မဲဆီးန့ၣ်, အဃိတၢ်ဒီးန့ၣ်ဒီး နဟဲဝဲလီၤလၢယိၤကီၢ်ပူၤဒီး နဖၢနုာ်နက့ၤထုးထီၣ်ဆါလၢန့ၣ်ဒီး အညီကတၢၢ်လီၤမး. နအိၣ်ခိးသိလူန့ၢ်ပာ်ဟဲထီၣ်ဒီး ဘၣ်ဘျီဘျီဒီး တၢ်ဟဲထီၣ်လၢဝ့ၢ်တကူၣ်လၢမီၣ်လမံၤဒီး ကၢတလၢဃီအံၤ တချုးခံဘၣ်ကန့ၣ်မး. အဃိတၢ်ဒီးသိမ့ၢ်လၢာ်ဘၣ်ဖုးလၢရၤမတံဝ့ၢ်ပူၤ နကလဲၤဘိလီၤတခူၣ်ကဒါက့ၤလၢဝ့ၢ်တကူၣ်, အကျိာ်ဝဲသ့ၣ်အလဲၤလၢကျဲ နဘၣ်ဘိလီၤသိတတီၤဘၣ်ဒီးတတီၤကဲသု, နဟဲက့ၤကဒီး တကဲလီၤသးဘၣ်, တၢ်ညီကတၢၢ်မဲၢ်ဆီးပူၤအံၤလီၤ. အဃိသတး တလီၤဆီဘၣ်, ဘူးကတၢၢ်ဖဲမဲၢ်ဆီးလဲၤဝဲလီၤတၢ်တၢ်ဒီး အ့ဒီး လၢဂီၤတနံၤဘၣ်လဲၤဒီး ထုးထီၣ်ဆါကွံာ်တၢ်တၢ်လၢ ဟဲဘိလီၤကဒီးလၢမဲၢ်ဆီးပူၤ, တၢ်န့ၣ်အပိၢ်စၢ်ကမၤသးကန့ၣ်မး, မၤတရံးမၤတရီးဝဲဒၣ်ကန့ၣ်န့ၣ်ဒီး အိၣ်ဘၣ်မ့မ့ၢ်ကန့ၣ်ဧါသု, ပယီၤကနၣ်ဝဲအတကျိာ်ဘျုးဘၣ်တၢ်တခါအံၤ, ပျဲပှၤသ့ၣ်တဖၣ်မၤကတံၤတံၤဒုးဝဲဒၣ်ပတအိၣ်ဘၣ်တၢ်ဘၣ်, အဃိန့ၣ်ဘၣ်ဒီးလၢတၢ်သူၣ်က့ၣ်သးက့ၣ်လူၤဖီၣ်ဝဲဒၣ် အဝဲပှၤဝ့ၢ်ဖိသ့ၣ်တဖၣ်န့ၣ် ဝံၤဘျီန့ၣ် တဲပျံၤကဒီးဝဲ မ့ၣ်အူကအီၣ်တၢ်တဲဝဲဒၣ်, မၤကဝဲကန့ၣ်ဒီးက့ၤ, ဝံၤဘျီန့ၣ် တဲဝဲလၢန့ၣ်အမဲာ်ညါ ဖီၣ်ဝဲမ့ၢ်ချုး ဃ့ဝဲစ့အီၣ်လီၤ ဒ်ညီနုၢ်ဟးမၤဝဲ တၢ်ဃ့စ့အီၣ်လီၤလၢဝ့ၢ်ပူၤအသိး အိၣ်ဝဲအဂ့ၢ်, တကီၢ်ခါခဲအံၤ ခီဖျိပယီၤသုးဖီၣ်တၢ်အဃိ ပှၤဆါရ့နီၣ်သိ လၢကျဲကပၤတဖၣ် ဘၣ်အိၣ်ပတုာ်ဆိဝဲအဂ့ၢ် အဝဲစံးအါထီၣ်ဝဲန့ၣ်လီၤ. တၢ်ဘၣ်သးအီၣ်က့ၤလဲၣ်, အကတၢၢ်ကတၢၢ်န့ၣ်အစ့မ့ၢ်န့ၣ်အတသ့ဘၣ်, ခီဖျိလၢအဝဲ တအီၣ်ဘၣ်စ့ဘၣ်အဃိဒီး အဝဲလူၤပံာ်ဝဲဒၣ်ပှၤတၢ်န့ၣ် ကကန့ၣ်မး ဒ်မၤညီနုၢ်ဝဲအသိးလီၤ တဲဝဲဒၣ်ဟးဃ့အီၣ်ပှၤစ့လီၤ. အဃိန့ၣ်ဒီး ပှၤဆါသိလၢကျဲ ပှၤဒိကနၣ်ဝဲတၢ်တကဲးက့ဘၣ် ပှၤမ့ၢ်ဖီၣ်ပှၤမ့ၢ်အီၣ်လီၤအီၤ, အဃိန့ၣ် အဝဲပပံာ်ဆါလီၤဝဲဒၣ်သိသုဘၣ်, ဒီးတပျၢ်ညါဒုး ပှၤနီၢ်စဲးတၢ်စဲးကၢၤဒုး နသိဆါလၢကျဲကပၤလၢပှၤဆါဒုးတၢ်ကီက့ၤ, ကွဲးဝဲဒၣ်ဆူမဲာ်ညါ ရၤမတံဝ့ၢ်ပူၤ ကၠီၣ်တဲၣ်တကပၤ ပတုာ်ကွံာ်ဝဲတၢ်ရၤလီၤ စဲးဖီကဟၣ်ရ့နီၣ်သိတဖၣ်အလီၢ်ခံ ဝ့ၢ်လီၢ်ကဝီၤကမျၢၢ်သ့ၣ်တဖၣ်အံၤ သူက့ၤဝဲရ့နီၣ်သိ လၢအဟဲထီၣ်လၢကီၢ်ပယီၤလးခီအဂ့ၢ် သ့ၣ်ညါဘၣ်န့ၣ်လီၤ. အတယၢၢ်ဘၣ် အတယၢၢ်ဘၣ်နီၤ အတယၢၢ်ဘၣ်. ဝံၤဘျီန့ၣ်ဒီးကွဲးဝဲဒၣ် ဒီးပယီၤသုးကရူၢ်ကရၢတဖၣ် ပာ်ပနီၣ်ဝဲ တၢ်ဝံစိာ်တီဆှၢရ့နီၣ်သိ ဒီးကျဲတၢ်အိၣ်သးအဖီခိၣ် ရ့နီၣ်သိကတုၤထီၣ်ဆူဝ့ၢ်ပူၤအဂီၢ်တံာ်တာ်ဝဲအဃိ သိလ့ၣ်ဒီးသိလ့ၣ်ယီၢ်စဲးကၢၤတဖၣ်အါတက့ၢ် ပှ့ၤဝဲရ့နီၣ်သိလၢတၢ်ဆါအီၤလၢကျဲကပၤတဖၣ်အံၤလီၤအဂ့ၢ် သ့ၣ်ညါဘၣ်ဒ်လီၢ်ကဝီၤကမျၢၢ်တဖၣ်စံးဝဲအသိးန့ၣ်လီၤ. အခီပညီန့ၣ်ဒီး အဝဲ မ့မ့ၢ်ကကန့ၣ်အီၤ ပှၤဆါသိလၢကျဲကပၤသ့ၣ်တဖၣ်န့ၣ် ဒ်ယဆိကမိၣ်အါဒၣ်တၢ်တက့ၢ်ဒီးကဟံးန့ၢ်ဝဲဒၣ်လၢယိၤကီၢ်တကပၤလီၤ. အဃိန့ၣ်ဒီး တဲဝဲဒၣ် ကဲဘျုးလၢပှၤနီၣ်ကါပှၤနီၣ်စဲးကၢၤသ့ၣ်တဖၣ်အဂီၢ်မး ပှၤဟးထီၣ်ဟးလီၤဒီးပှၤဘိလီၤဝဲဒၣ်လၢကျဲကပၤဒီးညီ မ့ၢ်တုၤလၢပှၤပံာ်ကွံာ်ဝဲဒၣ်ကန့ၣ်ဘျီန့ၣ်ဒီး နဘၣ်အိၣ်ခိးသိလၢဟဲထီၣ်လၢလးခီန့ၣ် အဟ့ၣ်တၢ်အဒိဒီး တနွံဒီး အဝဲသိမ့ၢ်တအိၣ်လၢအဝဲသိဆါဖးဒိၣ်ပူၤဘၣ်ဒီး နဘၣ်အိၣ်ခိးတုၤဝဲဒၣ်လၢ သိဟဲတုၤဘျီန့ၣ် ဒီးနဘၣ်ဖံးနဘၣ်မၤနဘၣ်လဲၤဘၣ်က့ၤလံ နဘၣ်အိၣ်ခိးဒီဒီနွံဘျီမၤပ့ၢ်ဧါ ပဟ့ၣ်တၢ်ဒိနီၤ. ဆူမဲာ်ညါတဲဝဲဒၣ်ရၤမတံဝ့ၢ်အံၤ မ့ၢ်ဝဲမုၢ်ကျိၤဝဲၤကွာ်တၢ်ဖံးအီၣ်မၤအီၣ်လီၢ်ဂ့ၤအဝ့ၢ်တဖျၢၣ်အသိး ခီဖျိအိၣ်ဝဲဒီး casino တၢ်လိခိၣ်လိကွဲ ဒီးတၢ်တၤကျိၣ်တၤစ့ တၢ်မၤအလီၢ်တဖၣ်အဖီခိၣ် ဘၣ်တၢ်သ့ၣ်ညါဝဲဒ်အမ့ၢ်ဝ့ၢ်တဝ့ၢ်လၢအသူဝဲရ့နီၣ်သိအါဝဲတဖျၢၣ် ဒီးတၢ်ဆါရ့နီၣ်သိအပှ့ၤဒိၣ်ဝ့ၢ်တဝ့ၢ်အဂ့ၢ်သ့ၣ်ညါဘၣ်န့ၣ်လီၤ. ခီဖျိလၢမဲဆီးအံၤ မ့ၢ်ဝ့ၢ်ဖးဒိၣ်တဖျၢၣ် လၢ ကဲဝဲဒၣ်ဝ့ၢ်ဒိၣ်ဒီးပှၤသူသိအါ, ဒီးတဲဝဲဒၣ်မ့ၢ်စ့ၢ်ကီးဝဲဒၣ်ဝ့ၢ်တဝ့ၢ်လၢသိအပှ့ၤဒိၣ်နၤဧၢ, တဲဝဲကကန့ၣ် တဲတဘၣ်ဘၣ် သိပှ့ၤဒိၣ်အသိပှ့ၤဆံးဧါဒီး ယဆိကမိၣ်သးမ့ၢ် ဟဲဘိလီၤဝဲဒၣ်လၢယိၤ, ယဆိကမိၣ်သးလၢယိၤကီၢ်ဒီးလၢန့ၣ်ပၤန့ၣ်ဒုး တမ့ၢ်လၢအကကွၢ်လီၤသးဘၣ်, ဘၣ်တဘၣ်လၢ တၢ်ဃံးတၢ်စ့ၤထီၣ်ဃါလၢန့ၣ်ပၤ ဘၣ်တဘၣ်လၢရၤမတံသိန့ၣ် အပှ့ၤကဒိၣ်န့ၢ်ဒံးလၢယိၤကီၢ်တကပၤဒံး, ယဆိကမိၣ်ဒ်န့ၣ်မး. ကွဲးက့ၤဝဲဒၣ်လၢအကတၢၢ်တဲဝဲဒၣ်ဒ်န့ၣ်အသိး ခီဖျိပယီၤသုးပာ်ပနီၣ်ကးတံာ်ဝဲ တၢ်စိာ်ဆှၢ ရ့နီၣ်သိအဃိ အပူၤကွံာ် 2025 နံၣ် လါအီကူးအပူၤ ရ့နီၣ်သိလၢာ်ကွံာ်ဝဲသတူၢ်ကလာ် ကဲထီၣ်တ့ဝဲဒၣ်အသးအဂ့ၢ် သ့ၣ်ညါဘၣ်စ့ၢ်ကီးန့ၣ်လီၤ. တဲဝဲဒၣ်လါအပူၤကွံာ်န့ၣ်ဒီး လါဟါဝံသးစူၤ 2025 လါ August ဖဲအပူၤကွံာ်န့ၣ် ဖဲရၤမတံန့ၣ် တဲဝဲဒၣ်သိလၢာ်ကွံာ် သ 3000 တဘျီလံ. ဒီးမ့ၢ်စဲးကဲးတၢ်လီၤဂာ်ဘၣ်ယၤ ပှၤရဲၣ်လီၤဝဲဒၣ်ပှၤသးထံၣ်န့ၣ် ပှၤအိၣ်ခိးလဲၤဘိလီၤဝဲဒၣ်အသိးန့ၣ် ဒီးတၢ်သိဒိၣ်ဘျီနမၤဒ်လဲၣ် ဒီးဘၣ်ပံးက့ၤဝဲဒၣ်န့ၣ် တၢ်ဆၢကတီၢ်ခါခါအံၤန့ၣ်ဒုး ယဆိကမိၣ်သး သိမ့ၢ်တၢ်လၢအရ့ဒိၣ်လီၤ. မ့ၢ်ဒိၣ်ဘၣ်ဒီးတၢ်ကီတၢ်ခဲဖးဒိၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်အသိ အတၢ်ဂ့ၢ်ကီတၢ်ကစီၣ်ကဲထီၣ်ဝဲဒၣ်အသး လၢ KIC ကွဲးလီၤပာ်ဖျါဝဲဒၣ်န့ၣ်လီၤ. ဒုးသ့ၣ်ညါတံၤဖိသကိးဖိထဲလီၤ. တၢ်ဘျုး.